လၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဟါညါအံၤ, ယဟံးန့ၢ်တၢ်ကစီၣ်ဖုၣ်ကိာ်ဖိတခါလၢ Matichon Online အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီလၢယိၤကျိာ်, တဲဝဲဒၣ်လၢ ส่งไม่ถึงผู้รับ ตำรวจยึดกระสุนปืนเกือบ 3,000 นัด ลูกระเบิด เตรียมส่งให้กองกำลังกะเหรี่ยงที่ชายแดนไทย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢဆှၢဝဲဒၣ်တတုၤလၢပှၤစုပူၤဘၣ်. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ် ပၢၤကီၢ်န့ၣ် ဖီၣ်ဝဲဒၣ်ချုးကျိချံ အတိၢ်ဘူးကတုၤ 3000 တခီ တဲဝဲဒၣ် ဒီးအဝဲဒၣ် 79 အချံတနီၤ, ဒီးတၢ်ကစီၣ်န့ၣ် တဲဝဲဒၣ်လၢတၢ်ချံတၢ်သၣ်သ့ၣ်တဖၣ်န့ၣ် ကဘၣ်တၢ်လဲၤစိာ်ဆှၢန့ၢ်ဝဲဒၣ် ကညီစိၤတၢ်စုကဝဲၤတဖု လၢအအိၣ်ဝဲဒၣ်လၢထံဆၢကီၢ်ဆၢန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 27 4 2025 ဖဲမုၢ်ထူၣ် 12 နၣ်ရံၣ် 17 ပနံးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢမဲၢ်ဆီးအပၢၤကီၢ် အဝဲဖီၣ်န့ၢ်ဝဲဒၣ်အကျိချံပှၤသၣ်သ့ၣ်တဖၣ် အချံ ကျိခးအချံန့ၣ် ဘူးကတုၤအဖျၢၣ် 3000, ဝံၤဘျီန့ၣ်ဒီး 79 န့ၣ် အဖျၢၣ် သၢဖျၢၣ်တဲဝဲဒၣ် အခီပညီအဝဲဒၣ်မီထးချံန့ၣ်သန့ ကဘၣ်တၢ်လဲၤစိာ်ဆှၢန့ၢ်ဝဲဒၣ် ပှၤကညီလၢအစိာ်တၢ်စုကဝဲၤသ့ၣ်တဖၣ်လၢထံဆၢကီၢ်ဆၢန့ၣ်လီၤ. တၢ်ကစီၣ်ကွဲးဝဲဒၣ် 27 4 2025 ပၢၤကီၢ်လၢဝ့ၢ်မဲၢ်ဆီးန့ၣ်ဒီး ဒီးအဝဲ တၢ်ဘံၣ်တၢ်ဘၢခိၣ်သ့ၣ်တဖၣ်န့ၣ်ဒီး အဝဲလဲၤဖီၣ်ဝဲဒၣ်ပှၤတဂၤ ကိးဝဲဒၣ်အမံၤလၢ နၢရူၣ် အသးအိၣ် 39 နံၣ် တမ့ၢ်အမံၤနီၢ်ကီၢ်ဘၣ်တၢ်တခါအံၤ, ဘၣ်တၢ်ဖီၣ်ချုးဖဲဝ့ၢ်မဲၢ်ဆီးဖိဆွံ အဝဲကျဲတဘိကိးဝဲဒၣ်အမံၤလၢ ถนนสมัครสภาการ လၢဝ့ၢ်မဲၢ်ဆီးဖိဆွံလီၤ. တၢ်ချံတၢ်သၣ်ချံန့ၣ်ဒီး တဲဝဲဒၣ် ယဲၢ်ဆၢတရံးဖိ 56 န့ၣ် အဖျၢၣ် 2869 ဖျၢၣ်, ဘၣ်တၢ်ဆွံလီၤဃာ်ဝဲဒၣ်လၢသ့ၣ်တၢ်ထးဒၢပူၤ ခဲလၢာ်န့ၣ် တဲဝဲဒၣ်သၢသ့ၣ်တၢ်, ဒီး 79 အချံန့ၣ် ခဲလၢာ်န့ၣ် သၢဖျၢၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်လၢဘၣ်တၢ်ဖီၣ်ချုးဝဲဒၣ်လၢဝ့ၢ်မဲၢ်ဆီးအပူၤ, ဝံၤဘျီန့ၣ် တၢ်ကစီၣ်န့ၣ်ဒီး အဝဲကွဲးကဒီးဝဲဒၣ်ကကးအံၤ တဲဝဲဒၣ်တၢ်ပီးတၢ်လီ ကျိချံပှၤသၣ်သ့ၣ်တဖၣ်အံၤန့ၣ် ဘၣ်တၢ်ထံၣ်န့ၢ်ဝဲဒၣ်လၢအိၣ်လၢထၢၣ်သူသူတဖျၢၣ်အပူၤ လၢကါ Toyota Hilux Revo အလွဲသူတဘ့ၣ်အပူၤတဲဝဲဒၣ်, ဖဲန့ၣ်အခါန့ၣ် တဲဝဲကါတဘ့ၣ်အံၤန့ၣ်ဒီး အဝဲလဲၤခီတဲာ်ဝဲဒၣ်တၢ်သမံသမိးအလီၢ် ဖဲလါထီၣ် 26 သီန့ၣ်တဲဝဲဒၣ်, လၢ 26 သီလံပှၤတဂၤဧၢ, ဖဲတၢ်န့ၣ်ကဘၣ်မ့ၢ်မုၢ်နၤခီအသိးနၤ နီၢ်ကီၢ်ဝ့ၢ်ပူၤကန့ၣ်မ့ၢ်ပှၤတဆီလီၤဂ့ၤကြီကြီဘၣ်, ယဆိကမိၣ်သးဘၣ်တဘၣ်ကမ့ၢ်လၢမုၢ်နၤခီ, ဖဲ 26 သီမုၢ်နၤခီတဲဝဲဒၣ်, အဃိသတးဒီးန့ၣ်ဒီး တုၤမ့ၢ်လၢအဝဲလဲၤနုာ်လီၤဝဲဒၣ်ဖဲတၢ်သမံသမိးအလီၢ်ဘျီဒီး မၤသးအမဲာ်သၣ်နးဒ်တဂ့ၤဘၣ်, အဃိန့ၣ်ဒီး တၢ်လၢပှၤမၤတၢ်ကမၣ်န့ၣ် နကွၢ်ဃီမဲာ်သၣ်နသ့ၣ်ညါလီၤမး, အဃိန့ၣ်ဒီး ပၢၤကီၢ်သမံသမိးအီၤဝံၤဘျီန့ၣ်ဒီး ဘၣ်တၢ်ဖီၣ်အီၤဖဲန့ၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီး ဒ်သိးဒီးယတဲန့ၣ်လီၤနီၤ, ကွဲးဝဲဒၣ်တထီဘၣ်, ပှၤသံကွၢ်သံဒိးဝဲဒၣ် နၢရူၣ် ပှၤလၢအနီၣ်ကါဒီးပှၤထံၣ်န့ၢ်ဝဲဒၣ်ကျိချံလၢ အကါပူၤတဂၤအံၤန့ၣ် အဝဲအၢၣ်လီၤဝဲဒၣ်လၢတဲဝဲသးလဲၤဟံးန့ၢ်ဝဲဒၣ် တၢ်ချံတၢ်သၣ်သ့ၣ်တဖၣ်အံၤန့ၣ် လၢဟူဖးအံၤတဲဝဲဒၣ် လၢမဲၢ်ဆီးသဝီတဖျၢၣ်အဃၢၤ လၢพระธาตุผาแดงအတၢ်ပၢ တဲဝဲဒၣ်ပှၤတဲဘၣ်သးန့ၣ် တဲဝဲတၢ်ချံတၢ်သၣ်သ့ၣ်တဖၣ်အံၤ လဲၤကၠီးန့ၢ်ပှၤကညီစိာ်တၢ်စုကဝဲၤတဒူၣ် လၢအအိၣ်လၢကီၢ်ဆၢ တဲဝဲလၢပၢချၢတကပၤ ที่บ้านเปิ้งเครื่อง တဲဝဲ, အဃိသတးဒီးန့ၣ်ဒီး တဲဝဲဒၣ်လၢသးဟဲတုၤဖဲအံၤဘျီ ဘၣ်တၢ်ဖီၣ်ဝဲဒၣ်သးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ကဒီးဝဲဒၣ် ပှၤဖီၣ်ကဒီးဝဲဒၣ်တၢ်စုကဝဲၤ လၢထံဆၢကီၢ်ဆၢတဘျီကဒီး ဒ်ဖဲအပူၤကွံာ်န့ၣ်ဒီး ဘၣ်တၢ်ဖီၣ်ဝဲဒၣ်ချုး လၢဝ့ၢ်ကံၢ်မဲ တၢ်တခီညါအံၤဒီး အဝဲဖီၣ်ချုးကဒီးလၢဝ့ၢ်မဲၢ်ဆီး, အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကစီၣ်ဖုၣ်ကိာ်ဖိတခါ လၢဘၣ်တၢ်ကွဲးလီၤဃာ်ဝဲဒၣ်လၢ Matichon Online အနီၢ်ကီၢ်တၢ်ကစီၣ်လၢအဂုၤအဂၤသ့ၣ်တဖၣ်န့ၣ် အဝဲကွဲးလီၤအိၣ်ဝဲဒၣ်အိၣ်စ့ၢ်ကီး, ဘၣ်ဆၣ်နာ်က့ဒီး ယဟံးန့ၢ်လၢ Matichon Online ကွဲးလီၤဃာ်ဝဲဒၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ဖီၣ်န့ၢ်တၢ်စုကဝဲၤလၢဝ့ၢ်မဲၢ်ဆီးတဘျီ လၢအကဲထီၣ်ဝဲဒၣ်သးဖဲ 26 သီဖဲမဟါတနံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.